ဂီၤလၢအဂ့ၤဟါလၢအဂ့ၤနီၤ, တဂီၤညါအံၤ ယကတဲအပျၢ်ဖိ, ယတဲဝံၤဒီး ခဲမဟါယတဲချုးတချုးတသ့ၣ်ညါဘၣ်, တဂီၤညါအံၤယကတဲဒၣ်, တကိးဖိမတၤတဲဝဲ တနၢ်ဟူယတဲလီၤတၢ်လၢ ယတဲလီၤတၢ်တနံၤပျၢ်မးမး, အဝဲသ့ၣ်တဟဲနုာ်ကွၢ်တၢ်ဘၣ်, ယတဲလၢပှၤကစၢၢ်ခိၣ်အီၤ မ့ၢ်အကစၢၢ်ခိၣ်ဝဲဒ်တဘၣ်, ယတဲအီၤနံၤပျၢ်မးမးလီၤ. အဃိန့ၣ် အခါအံၤန့ၣ်လၢ KNU ကီၢ်သူလ့ၤန့ၣ် ပှၤတဲလီၤတၢ်အိၣ်ဝဲဒၣ်လွံၢ်ဂၤ, KNU ကီၢ်သူလ့ၤန့ၣ် မ့ၢ်ဝဲဒၣ်လၢ ဒ့မုၣ်သုးက့လွံၢ်, ခရၢၣ်ဟ့ရိၣ်, သံဘူၣ်တၢ်ကစီၣ်, လၢတိတဲာ် ပှၤလွံၢ်ဂၤဒ်တဲမးမးလီၤ. ပှၤလွံၢ်ဂၤတဲ, ပတဲလီၤယဲ ယတတဲဆၣ်ပှၤဘၣ် ယမၤတဘၣ်ဘၣ်အဃိ, ပှၤတဲဒၣ်လွံၢ်ဂၤလၢအဂၤအိၣ်ဒံး တၢ်မ့ၢ်ပတသ့ၣ်ညါခဲလၢာ်ဘၣ် မ့မ့ၢ်လၢ ပှၤထီၣ်ခးဝဲဒၣ် KNU ဒုး ခရၢၣ်ဟ့ရိၣ်, ဒ့မုၣ်သုးက့လွံၢ်, အဝဲ တိတဲာ်ဒီးသံဘူၣ်တၢ်ကစီၣ်, အဃိန့ၣ် ပ KNU န့ၣ် ပှၤတဲဒၣ်ကဘၣ်ဘၣ်, တဲဒၣ်မ့ၢ်တဘၣ်န့ၣ် ပှၤဖီၣ်ပသုး, ခဲအံၤန့ၣ် ပတဲဘၣ်တဲသီလီၤ ဖီလာ်ဆၢဘိၣ်, ဖီလာ်ဆၢဘိၣ်န့ၣ်ဒီး အတဲဒၣ်န့ၣ်မ့ၢ်တလၢခၢးစဲးမှဲဒီး ပှၤဖီၣ်ပတုာ်ဝံၤ, ဖီၣ်ပတုာ်ဝံၤ အခါအံၤအိၣ်တၢ်ဂ့ၤ ဒ့မုၣ်သုးက့လွံၢ်, ဒ့မုၣ်သုးက့လွံၢ်ဒီး ခရၢၣ်ဟ့ရိၣ်တိတဲာ် အဝဲသံဘူၣ်တၢ်ကစီၣ်ဒီး အိၣ်လၢကီၢ်ချၢဒီး ပှၤဖီၣ်ပတုာ်သ့သ့သ့ၣ်ညါဘၣ်တဂၤနီၤ, မ့မ့ၢ်လၢပှၤလၢအပာ်လီၤစုကဝဲၤဒီး ပှၤပာ်လီၤစုကဝဲၤဒုးတဲတတီလီၤ, အဝဲန့ၣ် ဖုဆ့ဖျိဝါ, ဖုဆ့ဖျိဝါန့ၣ် ပာ်လီၤစုကဝဲၤလံ, အဝဲဒုးတကိးထီၣ်ယမံၤဘၣ်, အမၤတၢ်လၢကစၢ်ကျိၤလီၤ, အမၤလၢကစၢ်ကျိၤန့ၣ်, အဝဲဒုးပကွၢ်ဒီးပှၤန့ၣ်ဒုးပာ်လီၤစုကဝဲၤလံ, ပဝဲဒၣ်ဒုးပတပာ်လီၤဘၣ်, ပာ်လီၤဘၣ်, KNU ဒုး တဘၣ်ကမၣ်ဘၣ်, မ့ၢ်ကမၣ်ဒုးဖီၣ်ပတုာ်, မ့ၢ်ဧါ, အဝဲဖီလာ်ဆၢဘိၣ်, ဖီလာ်ဆၢဘိၣ်လၢကၠီဒါဖိ, တၢ်ဒ်န့ၣ်အိၣ်ဘူးလၢကညီကီၢ်ဒီး အဝဲပှၤဖီၣ်ပတုာ်ကွံာ်အီၤမး, နီၢ်ဝဲဒၣ်ဒီး KNU လီၤ, KNU, အဃိန့ၣ်ဒီးကွၢ်လၢ ထါကၢၤစိဝါ, ထါကၢၤစိဝါဒီး တမ့ၢ်အတဲဆါယၤဘၣ် ယတတဲဆါအီၤက့ၤဘၣ်, ထါကၢၤစိဒီး ပှၤသူၣ်ကၢ်သးဘီတဖၣ်န့ၣ်မ့ၢ်ဒီးတၢ်ဒီး Radio Karen ဒီးတဲဝဲ KNLA, KNLA သုးပာ်ဖှိၣ်, သုးပာ်ဖှိၣ် အဝဲသ့ၣ်ကနၣ်ဝဲဒၣ် မၤလၢ KNLA သုးပာ်ဖှိၣ်လီၤ KTLA တပာ်, အဝဲသ့ၣ်သးဘၣ်ဖှီၣ်က့ၤ အဃိဒီး KNLA ဒီး တၢ်ထူၣ်ဖျဲးသုးမုၢ်ဒိၣ်ဒီးအမံၤကဘၣ်အိၣ်လီၤ, မ့ၢ်ဧါ, KNLA မံၤဘၣ်အိၣ်, မၤလၢနကရၢလီၤဖးဘၣ်နပိာ်ခံဘၣ် သုးခိၣ်ဆံၣ်သူး DKBA အဝဲစံၣ်လၢ DKBA ထံထံၣ် PC အဝဲလၢ အဝဲ BGF ထံထံၣ်, ပမ့ၢ်စံၣ်ပိာ်ခံ လဲၤလိာ် ပှၤကညီဒီကလုာ်ကမၤကယဲလီၤ, အဝဲလဲၤ လဲၤလဲၤဒီး လၢကရၢမိၢ်ပှၢ်ဒီးအိၣ်လၢတၢ်လီၢ်ခံဒီး အဝဲဒၣ် KNLA ဒီး ပလဲၤကယီကယီယဲန့ၣ်မ့ၢ်ဧါ, တမ့ၢ်လၢအကျၢၤဒုးကျၢၤအါက့ဘၣ်နာ်က့ ပမၤယဲန့ၣ်ဒီး နမ့ၢ်စံၣ်ပိာ်လၢကရၢလီၤဖးခံန့ၣ် တညီဘၣ်, မ့ၢ်ဧါ, တညီဘၣ်. ပှၤမံၤလၢစိနီၤ SOE စိ, ခရၢစိ, ခရၢစိ, ထါကၢၤစိ, န့ၢ်စိ, သူကျၢန့ၢ်စိ, ကီၢ်ကစၢ်, ကီၢ်ကစၢ်န့ၢ်စိ အဝဲ ပှၤကိးလၢသုးခိၣ်မတၤလဲၣ်အိၣ်ဖဲမ့ၢ်အဝဲဒံးတၢ်မဲာ်ညါန့ၣ်မး, အဝဲဒၣ်လၢ သုးခိၣ်စိစိမး, ခိၣ်စိ ပှၤမံၤလၢစိန့ၣ် အဝဲဒိၣ်စိဧါ စိရၢန့ၣ် အဝဲဒၣ်သုးခိၣ်ကျၢၢ်ဒိၣ်စိ, စိရိၤ, စိ SOE စိ, စိရိၤ စိတဖၣ်န့ၣ် ဘၣ်သးအိၣ်လၢတၢ်ဖီခိၣ်, ပကဲဝဲဒၣ်လၢ ပယီၤန့ၣ် ပှၤကိးလၢ ဗိုလ်ချုပ်မှူးကြီး, ဗိုလ်ချုပ်မှူးကြီး သန်းရွှေ, ကညီဒီကလုာ်န့ၣ် သုးခိၣ်ကျၢၢ်စိရိၤ စိရိၤ ဘိးမြ သုးခိၣ်ကျၢၢ်စိရိၤစီၤဘိးမြ, သုးခိၣ်ကျၢၢ်စိရိၤ မူတူစ့ဖိ, သုးခိၣ်ကျၢၢ်စိရိၤ Johnny, မ့မ့ၢ်လၢ ဖုဘီကၠီန့ၣ် သုးခိၣ်ကျၢၢ်စိ ဘီကၠီ, မ့ၢ်လၢ အဝဲ Johnny န့ၣ် ကဲဝဲဒၣ်လၢသုးခိၣ်ကျၢၢ်စိမြ ဒိၣ်စိ ဗိုလ်ချုပ်မှူးကြီး အဃိပှၤလၢအပာ်လီၤစုကဝဲၤန့ၣ်ဒီး ဖုကၠ့ဖျိဝါဒီးပာ်လီၤစုကဝဲၤလံ, အဝဲဒၣ်န့ၣ် တသီၣ်တသဲလၢၤဘၣ်, ခဲအံၤဒီး ပဝဲဒီးပဟူးဂဲၤဒံးကယီကယီဖိလီၤ. Radio Karen ဒုးတၢ် အဝဲထါဂၢၢ်စိတဲအီၤလၢ တဲဝဲဒၣ်ဒီး အိၣ်လၢ KNLA လဲၤလဲၤ တၢ်သုးပာ်ဖှိၣ်လဲၤလဲၤလီၤမးနီၤ KTLA အီၤ တၢ်ပှၤသူၣ်ကၢ်သးဘီၣ်မၤတဘၣ်ဘၣ်. အခါယအဲၣ်ဒိးတဲလၢကညီဒီကလုာ် လၢအပ့ဝဲလၢသုးက့လွံၢ်ယဲၢ်ခါတၢ်ဒုးဆူၣ် တၢ်ဒုးဆူၣ်ဃီဒီး ကီးတရံးတၢ်ဒုးအီၤဒီးပှၤမၤစၢၤ, သုးက့ယဲၢ်တၢ်ဒုးအီၤပှၤမၤစၢၤ, လၢသုးက့လွံၢ်တၢ်ဒုးကဲထီၣ်ခါအံၤန့ၣ် ပကမၤစၢၤတကိး အ့ၣ်လိာ်သးတဂ့ၤ, အ့ၣ်လိာ်သးတဂ့ၤ, ပကျဲးစၢးသကိး, တဂီၤညါယကတဲဒၣ် ယကတဲလၢတၢ်လၢပျၢၤစဲးဖိ, အခါအံၤပှၤဟဲကွၢ်တၢ်တဂၤနီၤ, နာ်က့ ယကမဲာ်ဒီးယဖးတဘၣ်အဘၣ်ဝံသးစူၤ, ပှၤဟဲကွၢ်တၢ်တဂၤ ပဒ့မုၣ်သုးက့လွံၢ်, ပဒ့မုၣ်သုးက့လွံၢ်ထံၣ်ကလီၤ, လၢသုးက့လွံၢ်တပၤန့ၣ် တၢ်ကီတၢ်ခဲ အဝဲတိၢ်တဲကိးယၤ, မ့ၢ်ဧါ, အဃိယဲဒုး အအံၤပှၤတဲဒၣ်စီၤ ကရၢ အဝဲကရၢ ထါကၢၢ်စိ, ထါကၢၢ်စိတဲဝဲဒၣ်လၢ ပှၤပာ်ကဲဝဲဒၣ်လၢ KNLA လီၤ ဟိမးန့ၣ်, ဒီးအဝဲတဲဝဲဒၣ် တဲဝဲဒၣ်လၢ ပှၤအိၣ်လၢ group ဘၣ်ဟးတဲဒၣ် တမ့ၢ်ခိၣ်မူခိၣ်နၢ်နီတဂၤ ဟဲသိၣ်ဒီးန့ၣ်ဧါ, မ့ၢ်ဧါ, ထီၣ်လၢစပွဲခိၣ်တဝဲ ထီၣ်လၢကလံၤကျါ ပှၤတဲလီၤ ပှၤတဲဒၣ်လၢ group ဒၣ် တဲခူသူၣ်တၢ်လဲၤလဲၤလီၤဒီး အဒ့မုၣ်သုးက့လွံၢ်ဒီး ယၤတသိၣ်တဲပတကရူၢ်ဘၣ်, အံၤပျၢ်လီၤလၢကလံၤကျါလံ, ကရၢမိၢ်ပှၢ်ခိၣ်နၢ်ဘၣ်န့ၣ် တဲလီၤတၢ်ဂ့ၤ ထွံၣ်တဒုမးတကနၣ်ကလုၢ်ဘၣ်, သီခါတၢ်အိၣ်ဖှိၣ်သရၣ်တဲဒၣ်ပှၤတကနၣ်ဘၣ်, တုၤလၢကစၢ်ယွၤတၢ်တဲမးပှၤတကနၣ်ဘၣ်, ကစၢ်ယွၤတဲဒၣ်ဒီး သုတကနၣ်တၢ်နီတမံၤဘၣ်, ကစၢ်ယွၤတဲဒၣ်မး သုမ့ၢ်တကနၣ်ဘၣ်န့ၣ် ကညီဒီကလုာ်ခိၣ်နၢ်တဲဒၣ်မတၤတဂၤကကနၣ်လဲၣ်, ပှၤတကနူၤကနၣ်ဘၣ်, သုနၢ်ပူၤတအိၣ်ဘၣ်, ကဲလီၤ ဘူၣ်တကဲလၢၤဘၣ်လံ ဝဲတပာ်လီၤစုကဝဲၤဘၣ်, KNU ပှၤတဲတၢ်လၢအကမၣ်န့ၣ် KNU ဖီၣ်စၢၤလၢကၠီ, အဝဲကၠီတၢ်ဖိအမ့ၢ် ဖီလာ်စၢၤဖိ အခါဒ့မုၣ်သုးက့လွံၢ်န့ၣ် တဲဒၣ်န့ၣ်အဘၣ်လီၤ, အမ့ၢ်တဘၣ်န့ၣ် ပှၤဖီၣ်စၢၤအီၤသ့လီၤ, ပှၤဖီၣ်စၢၤအီၤလၢကီၢ်ချၢ ပှၤဖီၣ်စၢၤလၢကီၢ်ပူၤ, ဖီၣ်စၢၤသ့လီၤ. အဃိန့ၣ် ပတအဲၣ်ဒိးလၢအ့ၣ်လိာ်သးဘၣ် ပကမၤသကိးလၢ ပဒုၣ်ပဒါန့ၣ် ပကမၤဒ်လဲၣ်. အခါအံၤ ယကတဲသုတၢ်လၢပျၢၤသု, လၢညါစီၤပၤအိၣ်တဂၤ တထ့အိၣ်တဂၤ, တထ့တဂၤ စီၤပၤတဂၤ ဖိတဂၤန့ၣ်ဘၣ် တဆှၢလၢကၠိဘၣ် အဲၣ်ဝဲဒိၣ် တဆှၢကၠိဘၣ်, ဟ့ၣ်လီၤဝဲလၢကျ့မ့ၣ်အူ မီတီကါကဘီယူၤလဲၤကၠီၣ်လၢ စီၤပၤဖိခွါဂၤန့ၣ် ဟ့ၣ်လီၤဝဲဝံၤမတၤလီၤ. တကျၢၤတၢ်နီတမံၤ, တကျၢၤဘၣ်ဘျီ, အတကိးဟဲ အဝဲတိၢ်တဟဲကိးယၤနီၤ တဖီၣ်ဒံးဘၣ် ပတဲဒၣ်ဒီး တကနၣ်တၢ်တိၢ်တဲ ဟဲလီၤကွၢ်တၢ်မး, နတဟဲကွၢ်တၢ်, နတဲတၢ်ဟီဒုး နမၢပလဲၤကွၢ်, နဆှၢတၢ်ဟီဒုး ပဘၣ်လဲၤကွၢ်, ပတဲလီၤတၢ်ဟီဒုး နတဟဲကွၢ်ဘၣ်မလီၤတိၢ်တဲ, နတသ့ၣ်ညါဘၣ်မလီၤလီၤ. ယတဲအီၤနဟဲကိးယၤတဂ့ၤ, အန့ၣ်ယတတဲနၤဘၣ်. ဘၣ်မနုၤဃိလဲၣ် ပှၤတနီၤတဲ ပတဲလီၤတၢ်တဘၣ်လဲၣ် နဟဲကိးပှၤ, ဘၣ်တဘၣ်နတဟဲနုာ်လီၤကွၢ်ဘၣ်အဃိ ပတတဲနၤဘၣ်. အအံၤယတဲဒၣ်, နကိးယၤသၢဘျီမ့ၢ်တန့ၢ်ဘၣ်န့ၣ် ဟဲနုာ်လီၤဆီၣ်လီၤယမံၤန့ၣ်, ဟဲလီၤကွၢ် ဒီးဘၣ်တဘၣ်လၢနတဟဲနုာ်လီၤကွၢ်ဘၣ်အဃိဒီး နတသ့ၣ်ညါဘၣ်. နမ့ၢ်တဲတၢ်ဒီး ဟဲ, ယတဲလီၤဒ်ဟဲကနၣ်ထံ, ဟဲကနၣ်မး ယတဲလီၤဝံၤလံဟဲကနၣ်. ပမ့ၢ်ဆှၢန့ၢ်တၢ်ဒီး အနံၣ် 100 မး နတကွၢ်လီၤဘၣ်. အဃိန့ၣ် ယတဲသု အခါအံၤန့ၣ် ပကတဲမးဒ်လဲၣ်, လၢယတဲဖိ တထ့ဖိခွါဂၤန့ၣ်, ပှၤတဒုးထီၣ်အကၠိ, ဒုးထီၣ်ကၠိဘျီ, ကသံၣ်မူၤဘှီးကစၢ်ဟဲလၢအအိၣ် ဟ့ၣ်လီၤယၤကါတခိၣ် ဟ့ၣ်လီၤယၤစဲးကဲးတခိၣ်, ကစၢ်နုာ်ဝဲတထီၣ်ကၠိဘျီဒီး ဟ့ၣ်လီၤဟ့ၣ်လီၤဟ့ၣ်လီၤလၢာ်ကၠီပျီကလါကၠိန့ၣ်, တထ့ဖိခွါဂၤ တထီၣ်ကၠိနီတဘျီဘျီ, လၢခံတၢ်အိၣ်နီတမံၤလၢၤဘၣ်. မ့ၢ်ဧါ. အအံၤ ဝဲဖဲထီၣ်လၢလဲၤဃိ, အအံၤ ညၣ်အုၣ်ဝါ ဒ့မုၢ်သုးက့လွံၢ်ဧါ, ပှၤတဂၤဂ့ၤတဲနာ်က့ တအိၣ်ကျၢၢ်နဒါပာ်နီတမံၤ ကတဲဝဲလၢပှၤတပံဘၣ်တကၠီၣ်ဘၣ်န့ၣ်, တဲအီၤဘျီဒီးတကူၣ်နကနၣ်ပှၤကလုၢ်ဘၣ်န့ၣ် အဖိသၣ်လီၤယါန့ၣ်, လၢခိၣ်နၢ်ဒိၣ်ထီတဲဒၣ်တဘူးတဲဒၣ်နာ်က့ ပှၤတကနၣ်, ခိၣ်နၢ်ဒိၣ်ထီတဲဒၣ်နာ်က့ အဘျုးတအိၣ် ကစၢ်ယွၤတဲလီၤတၢ်မးပှၤတကနၣ်, ကစၢ်ယွၤကလုၢ်ကထါမးပှၤတဲပှၤတကနၣ်, တကနၣ်ဘျီ ကညီဒီကလုာ်ခိၣ်နၢ်ဘၣ်ပှၤကညီလီၤ တဲဒၣ်တကူၣ်နကနၣ် သုတကနၣ်တၢ်လၢၤဘၣ်. အဃိန့ၣ် အခါသုးက့ခိၣ်အဖိလံၤဖၣ်န့ၣ် အိၣ်လၢဟံၣ်တၢ အိၣ်လၢဃီတၢကယၢ်ပၢ်, အဝဲအိၣ်ဝဲဃဲဃဲ, သုးက့ခိၣ်ဖိလီၤ. အံၤ သုးခိၣ်ကျၢၢ်နၢၤဒါန့ၣ် ကဲဝဲကီၢ်ခိၣ်အဖိခွါ သုးခိၣ်ကျၢၢ်အဖိခွါ ဘျီဒီး သ့ၣ်တအိၣ်ဝၣ်တအိၣ်လၢၤ ဟီၣ်ခိၣ်တအိၣ်လၢၤ, ဟးဆါသ့ၣ်တဘၣ်ဆါ ဟီၣ်ခိၣ်တဘၣ် ဟးဆါဝဲလၢဆၣ်, ဟးဆါလၢဆူၣ်လၢ ဟးဆါလၢဆၣ်. အဃိန့ၣ် ပအဲၣ်ဒိးလၢသုးခိၣ်ကျၢၢ်နၢၤဒါန့ၣ် ကထီၣ်ကၠိ လဲၤထီၣ်ကၠိလၢကီၢ်ချၢဒီး လဲၤထီၣ်ကၠိလၢကီၢ်ချၢ တၢ်သ့ၣ်ညါကဘၣ်အိၣ်ဒီး ကဘၣ် control ဝဲပှၤကညီဒီကလုာ်ဒီး ပှၤတဲဆါအီၤတဘၢဘၢန့ၣ် မ့ၢ်လၢအတၢ်န့ၣ် အတၢ်တပိာ်ကျိၤအကျိၤဘၣ်. တပိာ်လၢအကျိၤအဃိန့ၣ် အကမျၢၢ်န့ၣ် အကထ့ဝဲကန့ၢ်ကလဲၣ်. နပၢ်ဆိနၤလၢကၠိဒီး ဒီးနကဲဝဲလၢခိၣ်နၢ်ဖိဒီး နတပတီၢ်တမျိုး, ဝဲဒၣ်ဒီးပပတီၢ်ဖုၣ်ဒီး ပလဲၤလၢပတီၢ်ဖုၣ် နပတီၢ်ထီန့ၣ် လဲၤပတီၢ်ထီ, ပှၤတဲဆါနၤတကုၢ်လဲၤလဲၤဘျီ ကဘၣ်ပိာ်က့ၤနခံယါလီၤ. ပကဘၣ်ပိာ်က့ၤနခံယါလီၤ နတၢ်န့ၣ်. အဃိယတဲဘူး, နထီၣ်ကၠိလၢ USA ပှၤဝဲပှၤ ကသုးက့ခိၣ်ဘၣ်န့ၣ် အဖိဘၣ်န့ၣ် အိၣ်လၢဟံၣ်တၢၤဃီတၢၤမတၤမတၤန့ၣ်ဒီး နကဲလၢကီၢ်ခိၣ်ဖိခွါန့ၣ် ဟံၣ်တၢၤဃီတၢၤအိၣ်က့ၤ, အတၢၤဖျၢၣ် 10 20 တပာ်နီတမံၤ, ကီၢ်သူလ့ၤမ့ၢ်န့ၣ် ခိၣ်နၢ်ဒိၣ်တဖၣ် ပကဒုးဟ့ၣ်အီၤလၢဟံၣ်တၢၤအကထၢ 30 ဧါ, သုးခိၣ်နၢၤဒါန့ၣ် အကထၢ 30 ဧါ ပခ့နၤ နကဘၣ်ပာ်ကဲဒံး နခိၣ်နၢ်လၢဖီခိၣ်စဲးမှဲဒီး, ပဝဲဒၣ်ဒီးပခိၣ်ပနၢ်ပိာ်ကျိၤကျိၤတပိာ်ကျိၤကျိၤ, ခိၣ်နၢ်န့ၣ်ခိၣ်နၢ်လီၤ ပပာ်ကဲဒံး နတပာ်ကဲလၢခိၣ်နၢ်နီတကၠိၢ်လၢၤ, နကမၤယါလီၤ. တဲလၢညၣ်အူဝါတဲနၤဒီး နတကနၣ်ဘၣ်, နယီၤဖးတဲနၤဒီးနတကနၣ်ဘၣ်. သုးခိၣ်စၢကလုာ်, သုးခိၣ်စၢကလုာ်ပှၤသုးက့တၢ, အတဲနၤတၢ်ဂ့ၢ်တဖၣ်န့ၣ် နပာ်ကဲဧါ. သုးခိၣ်စၢကလုာ်နာ်က့ အဒီးတၢ်ဝဲတမ့ၢ် အလီၢ်လၤအိၣ်နီတမံၤ အိၣ်ဒၣ်လၢဟဲန့ၢ်လၢနတခွါမုၣ်ဒၣ်ဒီး, ဟဲန့ၢ်လၢနတခွါမုၣ်ဘျီအတဲနၤ, နကတဲအီၤပှၤဝဲန့ၣ် ပှၤတပံဘၣ်တကၠီၣ်ပှၤသုးက့တၢ, အတကျၢၤပျုၤဘၣ်ဘျီဒီး ဟဲန့ၢ်လၢနတခွါမုၣ်ဘျီ, အတဲဒၣ်လၢနတကနၣ်ဘၣ်. နတကဲလၢကီၢ်ခိၣ်ဖိခွါဒီး ပကအါတကိးအါထါနၤ, ပမိၢ်ပပၢ်တဲပှၤ နဘၣ်ရ့လၢခိၣ်နၢ်, ခိၣ်နၢ်လၢအညါဘီၣ်ဒံးအီၤ သုးခိၣ်ကျၢၢ်နၢၤဒါန့ၣ် ပဘၣ်ရ့ ပှၤသးပှၢ်ရဲၣ်နကသံလီၤ. ပရ့ဒီးနၤဘျီ နမၤလၢခိၣ်လီၤလံၢ်ခိၣ်လီၤလၤ ပကလဲၤရ့ဒီးနၤယါလီၤ. အဃိယဲ ယတဲလံ, ယတဲလီၤ, ပ KNU လီၤ, ဒီးပှၤကဖီၣ်ပတုာ်ဖီၣ်ပတၢ်ဝဲသ့ၣ်ညါ, နဖီၣ်ပတုာ်လၢစီၤဒၣ်ဖိလၢ ဖီလာ်ဆၢဘိၣ်, အခဲအံၤ ပှၤလၢတဲလီၤတၢ်လၢကၠါတံအိၣ်ဒ့မုၢ်သုးက့လွံၢ်ဒီးတိတဲာ်ဒီးယၤဒီးအဝဲ ခရံာ်ရိၤလီၤ လၢအဂၤကၠိၣ်န့ၣ် အတဘူၣ်မၢ သၣ်မံယီၤကိးဒီးပျံၤ, ထွံၣ်ကိးဒီးပျံၤ ယၤအိၣ်ဒိၣ်ဒံး, န စံးပျိဝါဒုန့ၣ် နကနၣ် စံးပျိဝါဒုန့ၣ် တသီၣ်တသဲလၢၤဘၣ်. ဟးဟံးထီၣ်ဝဲတၢ်ကတိၤထံၣ်န့ၣ်လၢ ဖုဖုသုးက့တၢ်ကတိၤမတၤ တၢ်ဟးတဲဝဲကလၢာ်ကစီ ဟးတီဝဲကလၢာ်. အခါအံၤ ဒ့မုၢ်သုးက့လွံၢ်ဧါ စကဲမူဧါ တိတဲာ်ဧါ ဟးတဲလီၤတၢ်ဘျီဒီးယၤ, အဝဲသ့ၣ်အီၣ်စ့နီၣ်ဘၣ်ဘၣ် လၢပှၤတီၢ်တၢ်ဘၣ်န့ၣ် အီၣ်ဘၣ်စ့ယူၤကၠူၣ်ကစၢ်ဒီး တိတဲာ်န့ၣ် ပှၤအီၣ်ဘၣ်စ့လၢတိတဲာ်ဃိတပူၤညါ, မ့ၢ်ဧါ, တဲလီၤလိာ်တ့လီၤ ယဲယတဲဒၣ်နမုာ်လၢၤဘၣ် သုးခိၣ်ကျၢၢ်နၢၤဒါ ယဘၣ်သးတဲနၢ်ပၢၢ်အီၤ ပှၤခိၣ်ပှၤနၢ်လၢအဒိၣ်ထီတဲအီၤတသ့နီတဂၤလဲၣ်. တကနၣ်ဝဲခိၣ်နၢ်ဒိၣ်ထီန့ၣ် ပှၤပျုၤဒ်သိးပှၤပတဲအီၤတကနၣ်ဘၣ်. သုးက့ခိၣ်ခဲလၢာ်အဖိန့ၣ် အါတက့ၢ်လၢအအိၣ်လၢဟံၣ်တၢၤဃီတၢၤလီၤ. နဟဲကဲလၢကီၢ်ခိၣ်ဖိခွါညါ, နပာ်ကဲဒံးလၢနခိၣ်နၢ်လၢအဒိၣ်ထီတစဲးနမှဲဒီးဝံၤဧါ. ဒိၣ်စဲးမှဲဒီး နကသးမံညီလၢနကန့ၢ်စ့, နကန့ၢ်ဟံၣ်တၢၤလၢ်. ပလိၣ်ဘၣ်လၢပခိၣ်ပနၢ်န့ၣ် အိၣ်လၢဟံၣ်တၢၤအကထၢ 30 ဂၤန့ၣ် ပကွၢ်မိၢ်န့ၣ် ကထၢ 20 30 န့ၣ် ကီၢ်ခိၣ်ကီၢ်နၢ်န့ၣ်ဟံၣ်အိၣ် မ့ၢ်အီၤလဲၤဟံၣ်အိၣ်အကထၢ 30 ပကညီဒီကလုာ်အခိၣ်အနၢ် ပကဒုးအီၤတုၤလၢအကထၢ 30 ပှၤဆှၢသုလၢကျိၣ်လၢစ့လၢကီၢ်သူလ့ၤအစ့သုသ့ၣ်ညါ, လၢကီၢ်သူလ့ၤအစ့လၢပှၤမုၣ်မဲဖိဃဲအစ့, သုတစံၣ်ဘၣ်လၢတၢ်ခဲကျါဘၣ် သုတဘျိၣ်ဒံးအီၤထီၣ်ကလဲာ်ဘၣ်, ဘျီသုတသ့ၣ်ညါဘၣ်. ပှၤတဲသုတၢ်ဒီး ဖိသၣ်တဲသုန့ၣ် ဟဲဒံးခဲတဲဒၣ်သုတကနၣ်ဘၣ်. နကန့ၢ်ထီၣ်ဟံၣ်လၢယိၤကီၢ်စဲးမှဲ ကီၢ်ချၢစဲးမှဲလၢ အဝဲဒၣ်ကီၢ်သူလ့ၤအကီၢ်ပယီၤပှၤစဲးမှဲၤ တမ့ၢ်တၢ်နီတမံၤဒံးဘၣ်, ပအဲၣ်ဒိးလၢသုအဟံၣ်တၢးန့ၣ် အကထၢ 30 ပပှၤကညီန့ၣ် ကီၢ်ခိၣ်ကီၢ်နၢ်ဒီး အဟံၣ်တၢးဃီတၢးကဘၣ်အိၣ်, ပှၤကီၢ်ခိၣ်ကီၢ်နၢ် ပှၤအိၣ်လၢဟံၣ်တၢးဃီတၢး အိၣ်လၢမတၤဒုး ပှၤကညီဒီကလုာ်န့ၣ် ပအဲၣ်ဒိး သုမၤအီၣ်သုသးသုပိာ်ကျိၤပိာ်ကျဲ အအံၤသုးခိၣ်ကျၢၢ်နၢၤဒါတဂၤဒီး ပှၤတဲအီၤတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤ တဘၢဘၢန့ၣ်, မ့ၢ်လၢနတပိာ်ကျိၤဘၣ်လီၤ, နမ့ၢ်ပိာ်ကျိၤ ပှၤတတဲနၤကန့ၣ်ဘၣ်. ပဝဲဒၣ်ဒီး ပတမ့ၢ်ခိၣ်နၢ်ဘၣ်. သုကိးပှၤလၢထွံၣ်သ့, သုကိးပှၤလၢထိးသ့, တမ့ၢ်ခိၣ်နၢ်နီတမံၤ, တၢ်တအိၣ်နီတမံၤ, ကျိၤတအိၣ်ဘၣ်, တၢ်တအိၣ်နီတမံၤ, နဲဒၣ်ဒီးနလီၤစၢၤလၢခိၣ်မူခိၣ်နၢ်ဖိဒီး ဒ်သိးနက control က့ၤကီၢ်သူလ့ၤကန့ၢ်အဂီၢ်ဒီး ပှၤဆှၢနၤလၢလၢကျိၣ်လၢစ့, လၢကီၢ်သူလ့ၤအစ့ ပှၤမုၣ်ကမဲဖိဃဲအစ့, နက့ၤဝဲဒီးနကဘၣ်မၤထူၣ်ဖျဲးအီၣ်က့ၤကပှၤကလုာ်, တကး လၢခံကတၢၢ်ဘျီ နက့ၤမၤကိၢ်ထီၣ်က့ၤကပှၤကလုာ်, သုးခိၣ်စၢ်လိတဂၤန့ၣ် ဟးခးပိၢ်တၢ်လၢ ပှၤကါခီၣ်ထံးမတၤခီၣ်ထံး နသုမၤဒ်လဲၣ်. သုးက့ခိၣ်အဖိလၢအဂၤကၠိဒီး တသီၣ်တသဲနီတဂၤဒီး သုးက့ကိးဘ့ၣ်ဒဲးအဖိ အိၣ်ဃိဒိဒီး နဲနကဲကီၢ်ခိၣ်အဖိဒီး သုးခိၣ်ကျၢၢ်သုးခိၣ်နၢ်လၢအဂၤကၠိဒီး ပဝဲဒၣ်ထွံၣ်တဖၣ်ဒီး ပာ်ကဲမ့ၢ်တသ့ ပာ်ကဲလၢခိၣ်နၢ်ဘၣ်န့ၣ်က့မး, ခိၣ်နၢ်မၤနတပာ်ကဲလၢ ဆိကမိၣ်လၢခိၣ်နၢ်ဒီးအိၣ်ဒီးအမါအါ, ဖုကၠီၤနံၤအမါအါ တၢ်အဲၣ်တီအါလဲလဲ ထွံၣ်တဖၣ်ဒီး သုမပာ်ကဲမ့ၢ်တကဲ နပာ်ကဲမ့ၢ်တသ့အီၤဒီး ပာ်ကဲဒံးဝဲ ခိၣ်နၢ်တစဲးန့ၣ်မှဲမး. အဃိန့ၣ် အခါတၢ်ဒုးဆူၣ်လၢသုးက့လွံၢ်အဃိန့ၣ်ဒီး ကျဲးစၢးတကိး ပကမၤတကိး အအံၤ ပှၤကသူၣ်ဟ့သးယၤဒီဒူၣ်သၢ, ပှၤတဲမတံၢ်န့ၣ် ညၣ်အုၣ်ဝါဂၤန့ၣ် က့ၤလီၤန့ၣ် တဲဝဲအတဲလီၤဖးတၢ်, နညၣ်အုၣ်ဝါဒီးအဆၣ်တအိၣ်နီတဖျၢၣ်, သုးခိၣ်ဆၢကလုာ်အီၤဒီး အဆၣ်အိၣ်နာ်က့ မ့ၢ်လၢအဒီဘူးလၢဘူးမ့ၢ်အဃိဒီး အဆၣ်ကအိၣ်စဲးမုာ်ယါန့ၣ်လီၤ. အန့ၢ်ဝဲဒီး သုးခိၣ်နၢၤဒါအခွါမုၣ်ဒီး အကန့ၣ်တၢ်လီၤမး ဝဲ ယဲဒၣ် ယစူၤဆၣ်အိၣ်နီတမံၤဘၣ်, ဆၣ်အိၣ်ဘၣ်. ဟဲဒီးဝဲ ပတတဲဆါဘၣ် ဟဲဒ်ခဲအံၤ တိတဲအဘၣ်န့ၣ်ဒီး တၢ်ဖံးတအိၣ်တၢ်မၤတအိၣ်ဒီးတဲယၤ, အအံၤဒီးလၢသုးက့အဂၤဒီး ပှၤမၤစၢၤဒီးသုးက့လွံၢ်ဟီဒီး တၢ်ဒုးဆူၣ်ထီၣ်စဲးဖိဒီး ပကဆိကမိၣ်သကိးယၤ လၢမ့ၢ်ဘၣ်လၢအ့ၣ်လိာ်သးလၢသုးက့လွံၢ်ဃီ, ပှၤခးလံတဲလၢတခါဘၣ် မ့ၢ်တဲဒီး သုပာ်ဖှိၣ်အသးဒ်မ့ၢ်မ့ၢ် KTLA န့ၣ် အိၣ်လၢအဝဲအိၣ်တနီၤ မ့ၢ်အပာ်ဖှိၣ်အသးနီၤ, သုတစူၤတစ့ၤဘၣ်န့ၣ် မ့ၢ်သုအဲၣ်ဖးဒိၣ်ညါယၤ, တၢ်အံၤဒီး ယကဒုးကဲထီၣ်သုးလၢဘ့ၣ်ဆ့ဒၢန့ၣ် ဒုးကၤဆ့ကၤနီတစဲးတဂ့ၤ, KTLA တစ့ၤန့ၣ် ဆဲးလီၤလၢသုညၣ်လိၤန့ၣ်, အဝဲန့ၣ်သုဖံဘၣ်ခိၣ်လိၤန့ၣ် ဆဲးလီၤဝဲ KTLA အတစ့ၤတဘ့ၣ်န့ၣ်, တၢ်လီၤလၢဆ့ကၤလိၤတဂ့ၤ, သုအဲၣ်နီတစ့ၤညီဘၢဘၢညါ ဆဲးလီၤလၢထွံၣ်တစ့ၤ မတၤတစ့ၤ ကျီၢ်တစ့ၤ ပနၢ်တစ့ၤ, ပှၤလံၢ်တစ့ၤ မတၤခဲလၢာ် ဆဲးလီၤဖဲန့ၣ်န့ၣ် တလိၣ်ကၤထီၣ်ဆ့ကၤဘၣ်. ကညီဒီကလုာ်အတစ့ၤအိၣ်ဒီဒူၣ်လံဒီး သုဟးမၤထီၣ်လၢအသီအသီဘၣ်မတၤလီၤ. မ့ၢ်သုလီၤဒိသံ, သုလံၣ်အီၣ်သုဆၣ်လၢ KNLA န့ၣ် မ့ၢ်တပိာ်ကျိၤဘၣ်အဃိ လံၣ်အီၣ်ဆၣ်တန့ၢ်လၢၤဘၣ်, သုဟးဃုထီၣ်တစ့ၤလၢအသီဒီး သုကဟးလံၣ်အီၣ်ဆၣ်ယါန့ၣ်ဧါ. အဃိန့ၣ် ယဲယတတဲတၢ်ဒ်သိးပှၤဂၤဘၣ်. ပတဲတၢ်လၢကရူၢ်ပူၤန့ၣ် ပှၤတဲလၢပှၤတဲခူသူၣ်တၢ်, တဲဝံၤလံ 1900 ပူၤန့ၣ် ပှၤတထီၣ်ကၠိဘၣ်. အခါ 2000 ဆူအဘျဲၣ်, အါတက့ၢ်ပှၤထီၣ်ကၠိလီၤ. သုမိၢ်သုပၢ်သံဝံၤန့ၣ် သုလီၢ်ခံန့ၣ်, သုပှၤသုတလံၣ်အီၣ်သုကျိၣ်သုစ့တဂ့ၤအီၤန့ၣ် သုကဲဖိန့ၣ် သုကဘၣ်ကျဲးစၢးလၢအဂ့ၤကတၢၢ်. မ့ၢ်ဧါ, လၢညါယတဲသုတထံဂၤန့ၣ်အဖိန့ၣ်, အပၢ်အဲၣ်အီၤဒိၣ်ဃီန့ၣ် ပၢ်တဒုးထီၣ်ကၠိနီတဘျီန့ၣ် ပှၤလံၣ်အီၣ်တၢ်ခဲလၢာ်ဂ့ၤ သုးခိၣ်နၢၤဒါတဂၤန့ၣ် ကီၢ်သူလ့ၤဒီတဘ့ၣ်အကစၢၢ်ကလိတၢ်န့ၣ် သုးခိၣ်နၢၤဒါအတၢ်လီၤ. အဝဲမၤတဘၣ်လၢၤပှၤဟံးတၢ်လၢာ်ဒီး သုးက့ခိၣ်အဂၤဖိဟံးလၢာ်ဘျီ, အဘျီဒီးအဝဲအိၣ်ဂ့ၤဟးဆါဂ့ၤ, အဝဲဒၣ် ဟးဆါအီၣ်ဂ့ၤဝဲဒၣ်လၢကၠီမံသွ့မတၤသွ့တအိၣ်လၢၤဘျီဒီး အဝဲတ့ထီၣ်ဝဲလၢဆူးလၢဆၣ် ဟးဆါဝဲလၢဆူးလၢဆၣ်န့ၣ်, ယကတဲပှဲၤလီၤ. ပကတဲလၢထီၣ်လၢလဲပူၤတဘူၣ်ဘၣ်ဒီး တဲတဘူၣ်ဘၣ်, တဲနၢ်ကိၤလဲၣ်. ယတဲဘၣ်ဃးလၢတၢ်မၤလိအဂ့ၢ်ခါ တၢ်ထီၣ်ကၠိထီၣ်ကီၢ်အဂ့ၢ်, ပကဲခိၣ်နၢ်န့ၣ်မ့ၢ်ဧါ, ကဲပှၤမၤတၢ်ဖိတဂၤ, မ့ၢ်လၢတဘၣ်ဟ့ၣ်လီၤတဘၣ် ပမ့ၢ်ငါမ့ၢ်ဧါ, အံၤသုးခိၣ်ကျၢၢ်နၢၤဒါ ပှၤလဲၤမၤပျီန့ၢ်တၢ်ဟ့ၣ်က့ဘၣ်, ခိၣ်ကျၢၢ်နၢၤဒါဒီးပနၢ်ဟူကန့ၣ်, အဝဲအတခွါသရၣ်မုၣ်နီၢ်ကပီၤထူအဝၤ, သရၣ်လၢမူနာ်က့အလဲၤမၤပဲကျိာ်, ပှၤဃ့အလါ ပှၤဃ့အီၤတနံၤဂီၢ်ဒီး ပျးဝဲလၢကျိချံ, ပနၢ်ဟူ, သရၣ်မုၣ်နီၢ်ကပီၤထူအဝၤန့ၣ်, ပှၤဃ့စ့ဘျီ ပျဲဝဲကျိချံ, သုးခိၣ်နၢၤဒါ ပှၤလဲၤမၤကပျီန့ၢ်တၢ်တဟ့ၣ်စ့ဘၣ်, သုဒီမၠိလီၤတၢ်ဒ်န့ၣ် ပှၤလဲၤမၤစၢၤသုတၢ်ဒီးသုဟ့ၣ်လီၤစ့တကဲဝံၤ ယဖိယလံၤပှၤခဲလၢာ်, တဘၣ်ပံဒံးဘၣ်, လၢကြၢးဟ့ၣ်န့ၣ်ဟ့ၣ်, လၢကြၢးဟံးန့ၣ်ဘၣ်ဟံး, လၢယဘၣ်ဟ့ၣ်ဂၤန့ၣ် ယကဘၣ်ဟ့ၣ်လီၤ, လၢယဘၣ်ဟံးန့ၣ်ဘၣ်ဟံးလီၤ. ပတဘၣ်မၢအီၣ်ပှၤဒ်သိးထွံၣ်ဘၣ်, ပှဲၤလီၤ.